လံာ်တၢမိၤၡ့အခီၣ်ထံးတဘ့ၣ် အဆၢဒိၣ် 42. ဒီးစီၤယၤကိာ်ထံၣ်ဘၣ်ဝဲလၢ ပုၢ်ဂိၤဟုဂိၤအိၣ်လၢ အဲၤကူပတူးပူၤ, ဒီးစီၤယၤကိာ်စံးဘၣ်အဖိခွါတဖၣ်, သုကွၢ်လိာ်သုသးမ့ၢ်အဘၣ်မနုၤလဲၣ်. ကွၢ်ကွၢ်, ယနၢ်ဟူလၢပုၢ်ဂိၤဟုဂိၤအိၣ်လၢအဲၤကူပတူးအပူၤလီၤ. လဲၤလီၤဖဲန့ၣ်, ဒီးပှ့ၤတၢ်လၢပဂီၢ်ဖဲန့ၣ်, ဒ်သိးပကမူဒံး, ဒီးပသုတသံတဂ့ၤန့ၣ်တက့ၢ်. ဒီးစီၤယိၤသးအဒီပုၢ်ဝဲၢ်ဆံဆဲၣ်ဂၤ လဲၤလီၤဝဲ ဒ်သိးအကပှ့ၤပုၢ်ဂိၤဟုဂိၤလၢအဲၤကူပတူးအပူၤလီၤ. မ့မ့ၢ်စီၤယိၤသးအပုၢ် စီၤဘံၣ်ယၤမံၣ်တဂၤ, စီၤယၤကိာ်တမၢဘၣ်အလဲၤတၢ်ဒီး အဒီပုၢ်ဝဲၢ်ဘၣ်. အဂ့ၢ်ဒ်အံၤစံးဝဲဒၣ်, ကဘၣ်တၢ်အၢတၢ်နးဘၣ်ဖုးလီၤ. ဒီးစီၤအံၣ်စရ့လးအဖိခွါတဖၣ် ဟဲပှ့ၤတၢ်လၢပှၤလၢအဟဲတဖၣ်အကျါလီၤ. အဂ့ၢ်ဒ်အံၤ, တၢ်သၣ်ဝံၤလီၤဒိန့ၣ် အိၣ်လၢကီၢ်ကနၤအၣ်အပူၤလီၤ. ဒီးစီၤယိၤသးမ့ၢ်တၢ်ခိၣ်လၢကီၢ်အဖီခိၣ်လီၤ. အဝဲဒၣ်ဆါတၢ်ဒီးပှၤကီၢ်ဖိခဲလၢာ်, ဒီးစီၤယိၤသးအဒီပုၢ်ဝဲၢ်ဟဲဝဲ, ဒီးတီၤလီၤကျးလီၤအမဲာ်ဆူအအိၣ်လၢဟီၣ်ခိၣ်လီၤ. ဒီးစီၤယိၤသးထံၣ်ဘၣ်အဒီပုၢ်ဝဲၢ်, ဒီးသ့ၣ်ညါနီၣ်အီၤလီၤ. ဘၣ်ဆၣ်ဒီးပာ်သးလၢ ပှၤတခီဘီမုၢ်ဖိလၢအမဲာ်ညါ, ဒီးကတိၤတၢ်ဆူၣ်ဆူၣ်ဒီးအီၤ, ဒီးစံးဘၣ်အီၤ, သုဟဲလၢလဲၣ်. ဒီးစံးဝဲဒၣ်, လၢကီၢ်ကနၤအၣ်, ဒ်သိးပကပှ့ၤတၢ်အီၣ်တၢ်အီလီၤ. ဒီးစီၤယိၤသးသ့ၣ်ညါနီၣ်အဒီပုၢ်ဝဲၢ်လီၤ. မ့မ့ၢ်အဝဲသ့ၣ်တဖၣ်န့ၣ် တသ့ၣ်ညါနီၣ်ဘၣ်အီၤဘၣ်. ဒီးစီၤယိၤသးသ့ၣ်နီၣ်ထီၣ်က့ၤ တၢ်မံမီၢ်တဖၣ်လၢအမံမီၢ်လၢအဂ့ၢ်အကျိၤ, ဒီးစံးဘၣ်အီၤ, သုမ့ၢ်ပှၤဟးကွၢ်ဟုၣ်တၢ်လီၤ. ဒ်သိးသုကထံၣ်ဘၣ်ခီၣ်အအိၣ်ဘ့ၣ်ဆ့ဒီးသုဟဲလီၤ. ဒီးအဝဲသ့ၣ်စံးဘၣ်အီၤ, တမ့ၢ်ဘၣ်, ကစၢ်ဧၢ, မ့ၢ်ဒ်သိးပကပှ့ၤတၢ်အီၣ်တၢ်အီဒီး နကုၢ်နပှၤဟဲလီၤ. ပဝဲဒၣ်ခဲလၢာ်အံၤ ပမ့ၢ်ပှၤတဂၤအဃီအဖိခွါလီၤ. ပမ့ၢ်ပှၤအသီလီၤ. နကုၢ်နပှၤတမ့ၢ်ဘၣ်ပှၤဟးကွၢ်ဟုၣ်တၢ်ဘၣ်. ဒီးစံးဘၣ်အီၤ, တမ့ၢ်ဘၣ်, မ့ၢ်ဒ်သိးသုကထံၣ်ဘၣ်ကီၢ်အအိၣ်ဘ့ၣ်ဆ့ဒီးသုဟဲလီၤ. ဒီးစံးဝဲဒၣ်, နကုၢ်နပှၤမ့ၢ် ဒီပုၢ်ဝဲၢ် 12 ဂၤ, ပှၤတဂၤဃီအိၣ်လၢကီၢ်ကနၤအၣ်တဂၤအဖိခွါတဖၣ်လီၤ. ဒီးကွၢ်ကွၢ်, အဆံးတဂၤအိၣ်ဒီးပပၢ်လၢမုၢ်မဆါတနံၤအံၤလီၤ. ဒီးအဝဲတဂၤတအိၣ်လၢၤဘၣ်. ဒီးစီၤယိၤသးစံးဘၣ်အီၤ, တၢ်န့ၣ်မ့ၢ်တၢ်လၢယစံးဘၣ်သုလီၤ. ယစံး, သုမ့ၢ်ပှၤဟးကွၢ်ဟုၣ်တၢ်လီၤ. တၢ်ကမၤကွၢ်သုလၢတၢ်အံၤ လၢဖၤရိၤအသးသမူအမဲာ်ညါန့ၣ်, သုပုၢ်သဒါမ့ၢ်တဟဲဘၣ်ဖဲအံၤဘၣ်ဒီး, သုတဟးထီၣ်ဘၣ်ဖဲအံၤဘၣ်. မၢပှၤလၢသုကျါတဂၤလဲၤ, ဒီးဟဲက့ၤစိာ်သုပုၢ်တဂၤန့ၣ်တက့ၢ်. ဒီးသုကအိၣ်စၢဃာ်သုသး ဒ်သိးတၢ်တီအိၣ်လၢသုပူၤဧါန့ၣ်, သုတၢ်ကတိၤကဘၣ်တၢ်မၤကွၢ်အီၤလီၤ. မ့တမ့ၢ်ဘၣ်ဒ်န့ၣ်ဒီး, လၢဖၤရိၤအသးသမူအမဲာ်ညါန့ၣ်, သုမ့ၢ်ပှၤဟးကွၢ်ဟုၣ်တၢ်လီၤ. ဒီးစီၤယိၤသးပာ်ဃုာ်အီၤခဲလၢာ် လၢပၢၤတၢ်လီၢ်သၢနံၤလီၤ. ဒီးသၢနံၤတနံၤန့ၣ်, စီၤယိၤသးစံးဘၣ်အီၤ, မၤတၢ်အံၤဒီးမူတက့ၢ်. ယပျံၤယွၤလီၤ. သုမ့ၢ်တီဒီး, မ်ပှၤလၢသုဒီပုၢ်ဝဲၢ်အကျါတဂၤ ဘၣ်တၢ်စၢဃာ်အီၤလၢတၢ်ပၢၤသုအဟံၣ်ပူၤ, ဒီးလဲၤစိာ်သုဘုဧိၤဟုဧိၤလၢတၢ်သၣ်ဝံၤလီၤဒိ အိၣ်လၢသုဟံၣ်တဖၣ်အဂီၢ်န့ၣ်, ဒီးဟဲက့ၤစိာ်သုပုၢ်သဒါဆူယအိၣ်တက့ၢ်. ဒီးသုကမၤတီသုကလုၢ်, ဒီးသုတသံဘၣ်လီၤ. ဒီးအဝဲသ့ၣ်မၤဝဲဒ်န့ၣ်လီၤ. ဒီးကတိၤလိအသးသကိးသကိးဒီးစံးဝဲဒၣ်, ပတၢ်ဒဲးဘးအိၣ်မးလၢပဒီပုၢ်ဝဲၢ်တဂၤအဃိ, လၢပထံၣ်ဘၣ်အသူၣ်ကိၢ်အသးဂီၤလၢအဃ့ကညးပှၤ, ဒီးပတကနၣ်ဘၣ်. မၤသးဒ်န့ၣ်ဒီး တၢ်ကိၢ်တၢ်ဂီၤအံၤဘၣ်ပှၤလီၤ. ဒီးစီၤရူၤဘ့ၣ် စံးဆၢအီၤဒီးစံးဝဲဒၣ်, ယစံးဘၣ်သု, မၤကမၣ်ဖိသၣ်တဂ့ၤ, ဒီးသုတကနၣ်ဘၣ်, တမ့ၢ်ဘၣ်ဧါ. မၤသးဒ်န့ၣ်ဒီး, ကွၢ်ကွၢ်, တၢ်ဃုန့ၢ်အသွံၣ်စ့ၢ်ကီးလီၤ. ဒီးစီၤယိၤသးနၢ်ပၢၢ်တၢ်န့ၣ် အဝဲသ့ၣ်တသ့ၣ်ညါဘၣ်. အဂ့ၢ်ဒ်အံၤ, ပှၤကတိၤကျိာ်တၢ်တဂၤအိၣ်ဝဲလၢအဘၢၣ်စၢၤလီၤ. ဒီးဃၣ်ကဒါကွံာ်အသးလၢအီၤဒီးအမဲာ်ထံလီၤ, ဒီးဟဲက့ၤကဒီးဆူအအိၣ်, ဒီးကတိၤတၢ်ဒီးအီၤ, ဒီးဟံးန့ၢ်ကွံာ်စီၤၡူမံးအိၣ်လၢအကျါ, ဒီးဆှၢဃာ်အီၤလၢအမဲာ်ညါလီၤ. ဒီးစီၤယိၤသးမၤလိာ်ဝဲလၢ ပှၤကမၤပှဲၤအထၢၣ်တဖၣ်ဒီးဘု, ဒီးဒၢနုာ်က့ၤအစ့လၢအထၢၣ်ပူၤ, တဂၤလၢအထၢၣ်ဒၣ်ဝဲ, တဂၤလၢအထၢၣ်ဒၣ်ဝဲ, ဒီးဟ့ၣ်အီၤလၢတၢ်အီၣ်တၢ်အီလၢကျဲဧိၤကပူၤအဂီၢ်လီၤ. ဒီးကမၤအီၤဒ်န့ၣ်လီၤ. ဒီးပဒၢးထီၣ်ဘုဧိၤဟုဧိၤလၢကသ့ယီၤ, ဒီးဟးထီၣ်ဝဲန့ၣ်လီၤ. ဒီးဖဲအမံဝဲအလီၢ်န့ၣ်, ပှၤတဂၤအိးထီၣ်အထၢၣ်ဒ်သိးအကဟ့ၣ်အကသ့ယီၤအဆၣ်, ဒီးထံၣ်ဘၣ်ဝဲအစ့လီၤ. ဒီးကွၢ်ကွၢ်, အိၣ်ဝဲလၢထၢၣ်အခိၣ်လီၤ. ဒီးစံးဘၣ်အဒီပုၢ်ဝဲၢ်, တၢ်ဟ့ၣ်က့ၤလံယစ့လံ, ဒီးကွၢ်ကွၢ်, အိၣ်လၢယထၢၣ်ပူၤမးလဲၣ်. ဒီးအသးလီၤဘှါဝဲ, ဒီးပျံၤတၢ်, ဒီးစံးလိာ်အသးသကိးသကိး, တၢ်အံၤလၢယွၤမၤပှၤန့ၣ် မ့ၢ်မနုၤတမံၤလဲၣ်. ဒီးဟဲဝဲဆူအပၢ်စီၤယၤကိာ်အအိၣ်လၢကီၢ်ကနၤအၣ်အပူၤ, ဒီးစံးဘၣ်တဲဘၣ်အီၤလၢ ကယဲၢ်တၢ်လၢအဘၣ်အီၤ, ဒီးစံးဝဲဒၣ်, ကွီၢ်ကစၢ်တဂၤကတိၤတၢ်ဒီးပှၤဆူၣ်ဆူၣ်, ဒီးပာ်ပှၤလၢ ပှၤဟးကွၢ်ဟုၣ်တၢ်လၢကီၢ်ပူၤလီၤ. ဒီးပစံးဘၣ်အီၤ, ပမ့ၢ်ပှၤအတီလီၤ. ပတမ့ၢ်ဘၣ်ပှၤကွၢ်ဟုၣ်ကွၢ်စုဘၣ်. ပမ့ၢ်ဒီပုၢ်ဝဲၢ် 12 ဂၤ, ပပၢ်အဖိခွါတဖၣ်လီၤ. တဂၤတအိၣ်လၢၤဘၣ်, ဒီးအဆံးတဂၤအိၣ်ဒီးပပၢ်လၢကီၢ်ကနၤအၣ်အပူၤ, လၢမုၢ်မဆါတနံၤအံၤလီၤ. ဒီးပှၤတဂၤန့ၣ် ကွီၢ်အကစၢ်တဂၤစံးဘၣ်ပှၤ, ယကသ့ၣ်ညါလၢ သုမ့ၢ်ပှၤတီလၢတၢ်အံၤ, ပာ်လီၤတဲာ်သုဒီပုၢ်ဝဲၢ်တဂၤဒီးယၤ, ဒီးဟံးန့ၢ်တၢ်လၢသုဟံၣ်တဖၣ်အတၢ်သၣ်ဝံၤလီၤဒိအဂီၢ်, ဒီးဟးထီၣ်တက့ၢ်. ဒီးသုပုၢ်သဒါန့ၣ် ဟဲစိာ်ဆူယအိၣ်တက့ၢ်. ဒီးယကသ့ၣ်ညါလၢ သုတမ့ၢ်ဘၣ်ပှၤကွၢ်ဟုၣ်ကွၢ်စုဘၣ်, လၢသုမ့ၢ်ပှၤအတီလီၤ. ယကဟ့ၣ်က့ၤသုဒီပုၢ်ဝဲၢ်, ဒီးသုကကၤတၢ်လၢကီၢ်ပူၤလီၤ. ဒီးတုၤအမၤခီအထၢၣ်တဖၣ်ဒီး, ကွၢ်ကွၢ်, တၢ်မၤသးလၢပှၤအစ့ဘိၣ်န့ၣ် အိၣ်ဝဲလၢအထၢၣ်ပူၤကိးဘိၣ်ဒဲးလီၤ. ဒီးတုၤအဝဲသ့ၣ်ဒီးအပၢ်ထံၣ်ဘၣ်အစ့ဘိၣ်တဖၣ်ဒီး, ဘၣ်ယိၣ်ဘၣ်ဘှီတၢ်လီၤ. ဒီးအပၢ်စီၤယၤကိာ်စံးဘၣ်အီၤ, သုဒုးဟါမၢ်သဒါကွံာ်ယဖိဒီးယၤလီၤ. စီၤယိၤသးတအိၣ်ဘၣ်, စီၤၡူမံးအိၣ်တအိၣ်ဘၣ်, ဒီးသုသးကဟံးန့ၢ်ကွံာ်စီၤဘံၣ်ယၤမံၣ်လီၤ. တၢ်တဖၣ်န့ၣ် ထီဒုၣ်ထီဒါယၤခဲလၢာ်လီၤ. ဒီးစီၤရူၤဘ့ၣ်ကတိၤတၢ်ဒီးအပၢ်, ဒီးစံးဘၣ်အီၤ, ယမ့ၢ်တဟဲက့ၤစိာ်ဘၣ်အီၤဆူနအိၣ်ဘၣ်ဒီး, မၤသံကွံာ်ယဖိခွါခံဂၤတက့ၢ်. ပာ်အီၤလၢယစုပူၤတက့ၢ်, ဒီးယကဟဲက့ၤစိာ်အီၤဆူနအိၣ်လီၤ. ဒီးစံးဝဲဒၣ်, ယဖိခွါတလဲၤလီၤဘၣ်ဒီးသုဘၣ်. အဂ့ၢ်ဒ်အံၤ, အဝဲတဂၤသံလံ, ဒီးအဝဲဒၣ်န့ၣ်အိၣ်ဝဲတဂၤဃီလီၤ. မ့ၢ်ဘၣ်တၢ်အၢတၢ်နးလၢကျဲလၢသုလဲၤန့ၣ်ဒီး, သုကဒုးလဲၤလီၤယခိၣ်ဝါဆူပျုၤပူၤ, အိၣ်ဒီးယသူၣ်အုးသးအုးလီၤ.